ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 16 သီ 2023 ဒီးပကမၤလိသကိးလံာ်ယဲၢ်မိၤၡ့ အဆၢဒိၣ် 16 အဆၢဖိ 1 ပၢၢ်လၢ 22 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးနၤလၢပမၤလိဘၣ်ကစၢ်ယွၤအကလုၢ်ကထါတနံၤတဆၢဒိၣ်တနံၤတဆၢဒိၣ်လီၤ. မ့ၢ်တတုၤထီၣ်ထီၣ်ဘး, မ့ၢ်တလၢတပှဲၤပတိၢ်န့ၢ်အီၤခဲလၢာ်, မ့ၢ်တလၢတပှဲၤဘၣ်ဆၣ်က့န့ၣ် ဒ်ပနၢ်ပၢၢ်သ့အသိးဒီး ပမၤလိသကိးဒီးကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤမၤအါထီၣ်, ဒီးမၤယိာ်ထီၣ်, ဒီးမၤလဲၢ်ထီၣ်နကလုၢ်နကထါလၢပနၢ်ဟူအီၤခီဖျိ နသးမုၢ်စီဆှံအတၢ်ကတိၤတၢ်ဒီးပှၤဒီးသိၣ်လိပှၤဟ့ၣ်ဂံၢ်ဟ့ၣ်ဘါပှၤ ဒုးမူပှၤလၢနလၤနကပီၤအဂီၢ်တက့ၢ်. ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပှၤဟံၣ်ဖိဃီဖိဒူၣ်ဖိထၢဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတပီၤလၢ်လၢ် ကစၢ်ကွၢ်က့ၤပှၤဆိၣ်ဂ့ၤပှၤဆှၢပှၤ ဖှံသးနၤပစံးဘျုးက့ၤနၤထဲ ထဲပှၤယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့အဆၢ 16 ဆၢဖိ 1 ပလၢ 22, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အီၤန့ၣ်န့ၣ် တၢတမံၤန့ၣ် မ့ၢ်ဝဲဒၣ် ဘူၣ်လဲၤကပာ်လီၤ. အဝဲသ့ၣ်ဘၣ်မၤဘူၣ်လဲၤကပာ်, မ့ၢ်လၢအဝဲသ့ၣ်တဖၣ်န့ၣ် အီၣ်ဘူၣ်လဲၤကပာ် ဖဲအဝဲသ့ၣ်တဖၣ်န့ၣ် ကထွးထီၣ်လၢအဲၤကူပတူးပူၤလၢကုၢ်အလီၢ်, ဒီးအဝဲသ့ၣ်အီၣ်ဘူၣ်ဝဲန့ၣ်ဒီး လၢခံန့ၣ် ကိးက့ၤဝဲဒၣ်လၢ ဘူၣ်လဲၤကပာ်အံၤန့ၣ်လီၤ. ဒီးခံမံၤတမံၤအံၤန့ၣ်န့ၣ် ဘူၣ်တၢ်ကူးက့ၤ ဘူၣ်တၢ်ကူးက့ၤဝံၤအကတီၢ်, အဝဲန့ၣ် တၢ်ကူးဘုဝံၤအကတီၢ်န့ၣ် အဝဲသ့ၣ်ဘၣ်မၤဝဲဒၣ်ဘူၣ်, ဒီးအဝဲကိးဝဲဒၣ်လၢဘူၣ်တၢ်ကူးက့ၤအကတီၢ်, အဆၢဖိ 18 ပလၢ 22, ဒီးသၢခါတခါန့ၣ်န့ၣ် ဘူၣ်ဒဲ, အဝဲသ့ၣ်တဖၣ်န့ၣ် ဘၣ်မၤဝဲဒၣ်ဘူၣ်ဒဲ မ့ၢ်လၢအကူးက့ၤဘုဒီး အဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢဒဲဒီး လၢတၢ်သ့ၣ်နီၣ်ထီၣ်က့ၤဒီး ဘၣ်မၤဘူၣ်ဒဲ, ဒီးသၢမံၤတမံၤန့ၣ် တၢ်စံၣ်ညီၣ် တီအတၢ်ပၢတၢ်ဆှၢ, အခီပညီကဘၣ်ဃုထၢထီၣ်စီၤပၤ, ဒီးစီၤပၤလၢဘၣ်တၢ်ဃုထၢကပၢတၢ်တီတီလိၤလိၤ, အဝဲအဆၢဖိ 18 ပလၢ 22, အဝဲဒ်ခ့ခါကျိာ်အသိးအတၢ်နီၤဖးအံၤန့ၣ်လီၤ. Harper Study Bible န့ၣ် အဝဲတဲဒၣ်လၢ the Passover အဝဲဘူၣ်လဲၤကပာ်လီၤ. The Feast of the Week အဝဲန့ၣ်မ့ၢ်ဝဲဒၣ်ဘူၣ်ယဲၢ်ဆံလီၤ. လၢခံတခါ the Feast of Tabernacles အဝဲန့ၣ်ဘူၣ်ဒဲလီၤ. ဒီးလၢခံတခါန့ၣ် အခိၣ်တီမ့ၢ်ဝဲဒၣ် the administrations of justice, the judges, အဝဲန့ၣ် စံၣ်ညီၣ်ကွီၢ်သ့ၣ်တဖၣ် အဝဲကဘၣ်ပၢတၢ်လၢတၢ်တီတၢ်လိၤအပူၤန့ၣ်လီၤ. The prohibitions ဒီးလၢခံတခါတဲဒၣ်လၢ အဝဲဒၣ် ကစၢ်ယွၤ တြီအဝဲသ့ၣ်တဖၣ် adultery and blemish sacrifices, ကစၢ်ယွၤတြီအဝဲသ့ၣ်တဖၣ် ဒ်သိးသုတဘါထီၣ်တၢ်ဂီၤတၢ်ဖီၣ် ဒီးသုတလုၢ်ထီၣ်ပာ်ထီၣ် ဆၣ်ဖိကီၢ်ဖိသ့ၣ်တဖၣ်လၢအတလၢတပှဲၤတဂ့ၤအံၤန့ၣ်လီၤ. The prohibitions of adultery and blemish sacrifices သ့ၣ်တဖၣ်အံၤန့ၣ်လီၤ. အဝဲပဝဲ ပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒီးပစံးလၢ တနံၤသၢဘူၣ်, တနံၤန့ၣ်သၢဘူၣ်, အဝဲလဲၤကူးဒဲ, ဘူၣ်လဲၤကပာ်, ဘူၣ်ကူးက့ၤတၢ် ဒီးဘူၣ်ဒဲန့ၣ်လီၤ. ပမၤလၢလဲၤကူးဒဲ, လုၢ်ယွၤဒ်နဘၣ်ဆိၣ်ဂ့ၤနဲ, လုၢ်ယွၤဒ်ဘၣ်ဆိၣ်ဂ့ၤနဲန့ၣ်လီၤ. နကဘၣ်လုၢ်ထီၣ်ပာ်ထီၣ်ကစၢ်ယွၤ, အဝဲပိာ်ခွါဆၢန့ၣ် တနံၤသၢဘျီ, ကဘၣ်လဲၤတုၤဝဲဒၣ်လၢတၢ်လီၢ်လၢကစၢ်ယွၤပာ်လီၤအလီၢ်, ဒီးကဘၣ်လဲၤလုၢ်ထီၣ်ပာ်ထီၣ်တၢ်တနံၤသၢဘျီ, လၢမ့ၢ်ဘူၣ်လဲၤကပာ် ဒီးဘူၣ်ဒဲ, ဒီးဘူၣ်လဲၤကပာ် ဒီးဘူၣ်ယဲၢ်ဆံအမုၢ်နံၤန့ၣ် ဘူၣ်ကူးက့ၤတၢ်, ဒီးလၢအခီပညီန့ၣ်န့ၣ် ဘူၣ်ဒဲအကတီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 10 လီၤ. 16 အဆၢဖိ 10 န့ၣ် စံးဝဲဒၣ်, ဒီးနဘၣ်မၤတၢ်ဘူၣ်, ဒီးနဘၣ်မၤတၢ်မၤဘူၣ်နွံတဖၣ်လၢတၢ်မၤဘူၣ် ဒၣ်တၢ်လၢနစုပူၤ, လၢနဘၣ်ဟ့ၣ်လၢယွၤနကစၢ်, ဒ်ယွၤနကစၢ်ဆိၣ်ဂ့ၤနၤအသိးန့ၣ်လီၤ. အခီပညီန့ၣ် နဘၣ်မၤက့ၤဘူၣ်ယဲန့ၣ်တဘူၣ်တဘူၣ် ဒ်ကစၢ်ယွၤဆိၣ်ဂ့ၤနၤအသိးအံၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ဒ်ယွၤနကစၢ်ပာ်တၢ်ဆိၣ်ဂ့ၤလၢနၤအသိးန့ၣ်န့ၣ်, နဘၣ်ဟ့ၣ်က့ၤယွၤနကစၢ် လၢတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် နဒိးန့ၢ်အီၤဒီး နသုတသးပ့ၤနီၣ်ကစၢ်ယွၤအဘျုးအဖှိၣ်လၢအဘၣ်နၤတဂ့ၤန့ၣ်လီၤ. အဝဲန့ၣ် နတၢ်အိၣ်မူန့ၣ် ကဘူၣ်ဒီးယွၤအါထီၣ်, ဒီးနဖိနလံၤ နဆံၣ်ဖိဃီဖိ နပှၤကလုာ် နထံနကီၢ် အဝဲကဘူၣ်ဒီးကစၢ်ယွၤအါထီၣ်န့ၣ်လီၤ. နမ့ၢ်တလုၢ်ထီၣ်ပာ်ထီၣ်ဒီးဟဲဆူကစၢ်ယွၤအအိၣ် အိၣ်ဒီးတၢ်ဟ့ၣ်သ့ၣ်တဖၣ်အဃိသတးန့ၣ်ဒီး နဆံၣ်ဖိဃီဖိ နဖိနလံၤ ဒီးထံဖိကီၢ်ဖိ နပှၤကလုာ်ကယံၤထီၣ်ဒီးကစၢ်ယွၤဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကသုးကွံာ်အသးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဟးထီၣ်ပတုာ်လၢကုၢ်လီၤ. အဝဲသ့ၣ်တဖၣ်ဟးထီၣ်လၢကီၢ်အဲၤကူပတူးလၢကုၢ်အလီၢ်, ဘူၣ်လဲၤကပာ်မၤသ့ၣ်နီၣ်, ကဘၣ်မၤဝဲဒၣ်ဘူၣ်လဲၤကပာ်, အဂ့ၢ်ဒ်အံၤ, ကစၢ်ယွၤစံၣ်ညီၣ် ကယဲၢ်အဲၤကူပတူးအဖိဝဲၢ်ကိခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး ပှၤလၢအမၤသံသိဖိ, ဒီးဒွးလီၤဝဲလၢအတြဲၤအပဲတြီအလိၤန့ၣ်န့ၣ်, ဖိဝဲၢ်ကိစ့ၢ်တသံဘၣ်, ဘၣ်တၢ်လဲၤကပာ်အဃိသတးန့ၣ်ဒီး အဝဲသ့ၣ်ကိးဝဲဒၣ်လၢ ဘူၣ်လဲၤကပာ်အံၤန့ၣ်လီၤ. အဃိသတးန့ၣ်ဒီး ဟးထီၣ်လၢအဲၤကူပတူးလၢကုၢ်လီၤ, ဟးထီၣ်ပတုာ်လၢကုၢ်လီၤ, ဘူၣ်လဲၤကပာ်မၤသ့ၣ်နီၣ်. အခီပညီန့ၣ် ပတၢ်အိၣ်မူအပူၤန့ၣ် အိၣ်ဒီးတၢ်သ့ၣ်နီၣ်ထီၣ် အမုၢ်နံၤမုၢ်သီသ့ၣ်တဖၣ် milestone သ့ၣ်တဖၣ် လၢပတကြၢးသးပ့ၤနီၣ်အီၤန့ၣ်လီၤ. အခီပညီ ပဝဲပှၤကညီတကလုာ်ဒ်ဒီး ဒ်ဖုသၣ်ဖၠူၣ်အမုၢ်နံၤအသိးဒ်ဒီး အဝဲန့ၣ်န့ၣ် မ့ၢ်ဝဲဒၣ် the first milestone လၢပှၤကလုာ်ပှၤကညီ လၢအဃၣ်ဃီအသး လၢမိၢ်လုၢ်ပၢ်လၢ်ဒီး ပကလဲၤဆူတၢ်သးခုကစီၣ်အတၢ်လဲၤအပူၤ ဒီးပထူၣ်ဖျဲးထီၣ် လၢတၢ်အၢတၢ်သီတၢ်ခံးတၢ်နၤ, ဒီးတၢ်ဝဲန့ၣ် ပတသးပ့ၤနီၣ်ဘၣ်. ပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် တနံၤတဘျီတနံၤတဘျီ ပမၤဖုသၣ်ဖၠူၣ်အမုၢ်နံၤဒီး ပသ့ၣ်နီၣ်ထီၣ်က့ၤ ပပှၤကလုာ်အတၢ်ထူၣ်ဖျဲး လၢတၢ်အၢတၢ်သီတၢ်ခံးတၢ်နၤ တၢ်ဒဲးတံာ်တၢ်ဒဲးဘးတၢ်ဟးဂူာ်ဟးဂီၤအပူၤအံၤန့ၣ်လီၤ. အဝဲ တၢ်မၤလိတၢတမံၤအံၤန့ၣ်န့ၣ် အဆၢဖိ 1 ပတုၤလၢ 8 လီၤ. တိၢ်န့ၢ်လါအါဘံၣ်, ဒီးမၤဘူၣ်လဲၤကပာ်လၢယွၤနကစၢ်အဂီၢ်တက့ၢ်. အဂ့ၢ်ဒ်အံၤ, လၢလါအါဘံၣ်အကတီၢ်န့ၣ် ယွၤဒုးဟးထီၣ်ကွံာ်နၤလၢအဲၤကူပတူး လၢမုၢ်နၤန့ၣ်လီၤ. အခီပညီန့ၣ်န့ၣ် တမ့ၢ်နဟးထီၣ်ဒၣ်နဲဘၣ်, မ့ၢ်ဒၣ်ကစၢ်ယွၤဒုးဟးထီၣ်ကွံာ်နၤလီၤ. ဒီးလၢသိလၢမဲာ်တဲးလဲးမ့ၢ်ဂ့ၤ, လၢဂီၤဘူၣ်ဂီၤဖံးမ့ၢ်ဂ့ၤ, နဘၣ်လုၢ်တၢ်လဲၤကပာ်လၢယွၤနကစၢ်အဂီၢ် ဖဲအလီၢ်လၢယွၤနကစၢ်ဃုထၢပာ်အမံၤန့ၣ်လီၤ. နတအီၣ်ဘၣ်ကိၢ်အိၣ်ဒီးကိၢ်မံၣ်ဒီးအီၤဘၣ်, နတဘၣ်အီၣ်ကိၢ်မံၣ်အီၤန့ၣ် မၤဖးထီၣ်တၢ်, နတဘၣ်အီၣ်ကိၢ်လၢဘၣ်တၢ်မၤဖးထီၣ်အီၤဘၣ်. နဘၣ်အီၣ်ကိၢ်တအိၣ်ဒီးကိၢ်မံၣ်နွံနံၤ, ကအိၣ်ဘၣ်ဃးဒီးတၢ်နးတၢ်ဖှီၣ်အဂ့ၢ်ဒ်အံၤ, နဟးထီၣ်လၢအဲၤကူပတူးပူၤချ့ချ့ ဒ်သိးနကသ့ၣ်နီၣ်ထီၣ်က့ၤမုၢ်တနံၤ လၢနဟးထီၣ်ကွံာ်လၢကီၢ်အဲၤကူပတူးအပူၤတစိၤဒၣ်နၤ ကိးမုၢ်နံၤမုၢ်နၤဒဲးလီၤ. အခီပညီ နတၢ်သ့ၣ်နီၣ်ထီၣ်ဝဲန့ၣ်န့ၣ် ကဘၣ်မ့ၢ်ဒၣ်ကိးမုၢ်နံၤမုၢ်နၤဒဲးလီၤ. ဒီးအီၣ်ကိၢ်ဒီးကိၢ်မံၣ်န့ၣ် တဘၣ်အိၣ်လၢနဃၢၤနီတပူၤနွံနံၤညါ, ဒီးတၢ်ညၣ်လၢနလုၢ်အီၣ်လၢအခီၣ်ထံးတနံၤန့ၣ် တဘၣ်အိၣ်လီၤတဲာ်သီတနၤကျၢၤတုၤမုၢ်ဂီၤဘၣ်. အခီပညီန့ၣ်န့ၣ် နဘၣ်အီၣ်ကွံာ် တၢ်ညၣ်လၢနလုၢ်ထီၣ်ခဲလၢာ်ခဲဆ့လီၤ. အဆၢဖိ 5 န့ၣ်, နတဘၣ်လုၢ်တၢ်လဲၤကပာ်လၢနတြဲၤတြီအပူၤလၢယွၤနကစၢ်ဟ့ၣ်လီၤနၤနီတပူၤဘၣ်. မ့ၢ်လၢအလီၢ်ဖဲလၢယွၤနကစၢ်ဃုထၢပာ်အမံၤဖဲန့ၣ်, နဘၣ်လုၢ်တၢ်လဲၤကပာ်လၢမုၢ်ဟါ, ဒီးလၢမုၢ်လီၤနုာ်အဆၢကတီၢ်လၢနဟးထီၣ်ကွံာ်လၢအဲၤကူပတူးအပူၤလီၤ. ဒီးနဘၣ်ကးအီၤ, ဒီးအီၣ်အီၤဖဲအလီၢ်လၢယွၤနကစၢ်ဃုထၢ, ယွၤနကစၢ်ကဃုထၢ, ဒီးနဘၣ်ဃၣ်နသးလၢမုၢ်ဆ့ၣ်ထီၣ်, ဒီးက့ၤက့ၤဖဲနဒဲတဖၣ်အပူၤလီၤ. အခီပညီ နဘၣ်အီၣ်လၢမုၢ်နၤဒီးမုၢ်ဆ့ၣ်ထီၣ်ဒ်ဒီးနဘၣ်က့ၤဆူ, ဃုနံၤနဘၣ်အီၣ်ကိၢ်တအိၣ်ဘၣ်ဒီးကိၢ်မံၣ်ဘၣ်, ဒီးနွံနံၤတနံၤန့ၣ် တၢ်အိၣ်ဖှိၣ်လၢယွၤနကစၢ်အဂီၢ်န့ၣ် ကအိၣ်လီၤ. ဒီးနတဘၣ်မၤတၢ်မၤဘၣ်. အခီပညီန့ၣ်န့ၣ် နကဘၣ်ပာ်စီဆှံလၢကစၢ်ယွၤအဂီၢ် လၢနကသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤထူၣ်ဖျဲးနၤအံၤန့ၣ်လီၤ. အဝဲအံၤန့ၣ်န့ၣ် ဘူၣ်တၢတခါလီၤ. ဘူၣ်ခံတခါခါန့ၣ်န့ၣ် ဆိၣ်ဂ့ၤသးခုဖိဒီးကုၢ်, ဟ့ၣ်ယွၤဖဲကူးက့ၤတၢ်ဘူၣ်, အခီပညီ ကစၢ်ယွၤဆိၣ်ဂ့ၤနၤ ဒီးနဘၣ်မၤဘူၣ်ကူးက့ၤတၢ်န့ၣ်နီၤ, အဝဲနကသးခုဃုာ်ဒီးနဖိနလံၤ ဟံၣ်ဖိဃီဖိသ့ၣ်တဖၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိန့ၣ်နီၤ, ဖဲကူးက့ၤတၢ်ဘူၣ် နဘၣ်ဟ့ၣ်က့ၤကစၢ်ယွၤ ဖဲအကတီၢ်အံၤန့ၣ်လီၤ. အဝဲန့ၣ်ကိးဝဲဒၣ်လၢ Feast of the Week အဝဲအံၤန့ၣ်န့ၣ် ဘူၣ်လဲၤကပာ် မ့ၢ်ဝံၤန့ၣ်န့ၣ် အဝဲန့ၣ်န့ၣ် နွံနွံန့ၣ်နီၤ, နွံနွံဒီး 49 သီလီၤ. 7 လီ 49 လီၤ. အဝဲန့ၣ်န့ၣ် ဘူၣ်လဲၤကပာ်မ့ၢ်ဝံၤန့ၣ်န့ၣ် မ့ၢ်ပှဲၤထီၣ်အသီ 50 န့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်မၤဝဲဒၣ် ဘူၣ် 50 အမုၢ်နံၤန့ၣ်နီၤ. အဝဲအံၤန့ၣ် Greek တၢ်ကတိၤန့ၣ် Pentecost န့ၣ် အခီပညီန့ၣ် အဝဲမ့ၢ်ဝဲဒၣ် 50 လီၤ. တၢ် 50 လီၤ. ဘူၣ်လဲၤကပာ်ဝံၤ အဝဲအံၤန့ၣ်န့ၣ် အသီ 50 န့ၣ်န့ၣ် အဝဲသ့ၣ်ဘၣ်မၤဝဲဒၣ် ဘူၣ်ကူးက့ၤတၢ်, အဝဲသ့ၣ်ကူးက့ၤဝဲတၢ်သူတၢ်သၣ် Feast of the Harvest, the day of the first fruits နီၤ. အဃိသတး အဝဲသ့ၣ် ပာ်ဖှိၣ်က့ၤ တၢ်သၣ်အသီသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဘၣ်ဟ့ၣ်ဆၢက့ၤကစၢ်ယွၤ ဘၣ်မၤဘူၣ် ဒီးဘၣ်လုၢ်အီၣ်လုၢ်အီ ဒီးအသူၣ်ခုသးခုဝဲဒၣ်အံၤန့ၣ်လီၤ. ဘၣ်ကွၢ်ထွဲစ့ၢ်ကီး ပှၤလ့ၤဝံဖိသ့ၣ်တဖၣ်န့ၣ်လီၤ. အဝဲအဆၢဖိ 9 ပလၢ 12 လီၤ. နဘၣ်ဂံၢ်နွံနံၤလၢနဂီၢ်လီၤ. လၢနဒၢနုာ်သီထါဃဲးလၢဘုကျါန့ၣ် နဘၣ်ဂံၢ်သီနွံနွံလီၤ. နွံနွံအံၤန့ၣ် နဘၣ်ဂံၢ်အသီနွံနွံအံၤန့ၣ် အဝဲန့ၣ် 49 သီလီၤ. အဝဲနဒၢနုာ်ထါဃဲး အခီပညီ နကလဲၤကူးတၢ် နကလဲၤကူးက့ၤ ဘုအသီသ့ၣ်တဖၣ်န့ၣ်လီၤ. ဒီးနဘၣ်မၤတၢ်မၤဘူၣ်နွံတဖၣ်လၢတၢ်မၤဘူၣ်တၢ်လၢနစုပူၤလၢနဘၣ်ဟ့ၣ်လၢယွၤနကစၢ် ဒ်ယွၤနကစၢ်ဆိၣ်ဂ့ၤနၤအသိးန့ၣ်လီၤ. ဒီးနသးကခုလၢယွၤနကစၢ်အမဲာ်ညါ နဲဒၣ်ဒီးနဖိခွါနဖိမုၣ် ဒီးနကုၢ်ပိာ်ခွါနကုၢ်ပိာ်မုၣ်, ဒီးပှၤလ့ၤဝံဖိလၢအိၣ်လၢပဲတြီပူၤ, ပှၤလ့ၤဝံဖိန့ၣ် အဝဲသ့ၣ်တဖၣ်န့ၣ် တမၤန့ၢ်ဝဲဒၣ်ဟီၣ်ခိၣ် တၢ်လီၢ်တၢ်ကျဲအတၢ်န့ၢ်သါဘၣ်. ဘၣ်ဆၣ်က့န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးအဝ့ၢ်သ့ၣ်တဖၣ်လၢအဘၣ်ကွၢ်ထွဲက့ၤတၢ်ဘူၣ်တၢ်ဘါအလံၤအလၢ် အထူသနူအတၢ်သိၣ်တၢ်သီ, ဒီးအတၢ်သိၣ်က့ၤသီက့ၤစဲန့ၣ် အဃိသတးန့ၣ် နဘၣ်ကွၢ်က့ၤ ပှၤလ့ၤဝံဖိလၢအိၣ်လၢနပဲတြီအပူၤ, ဒီးပှၤတခီဘီမုၢ်ဖိ, ဒီးပှၤဖိၣ်ဃဲ, ဒီးပှၤမုၣ်ကမဲ လၢအိၣ်လၢသုကျါ ဖဲအလီၢ်အိၣ်လၢယွၤနကစၢ်ဃုထၢပာ်အမံၤန့ၣ်လီၤ. ခီပညီ နဘၣ်မၤဘူၣ်ဝဲဒီးနဖိမုၣ်ဖိခွါဒီး နကုၢ်ပိာ်မုၣ်ကုၢ်ပိာ်ခွါယဲန့ၣ်လီၤ. ဒီးပှၤလ့ၤဝံဖိ ပှၤတခီဘီ ပှၤဖိၣ်ဃဲ ပှၤမုၣ်ကမဲ, ဒီးအဝဲအံၤန့ၣ် နဘၣ်လုၢ်ထီၣ်ပာ်ထီၣ်တၢ်, နဘၣ်ဒုးအီၣ်ဒုးအီ, နဘၣ်သူၣ်ခုသးခုလီၤ. ဖဲအလီၢ်လၢယွၤနကစၢ်ဃုထၢပာ်အမံၤလီၤ. ဒီးနဘၣ်သ့ၣ်နီၣ်ထီၣ်က့ၤလၢ နမ့ၢ်ပှၤကုၢ်ဖိလၢအဲၤကူပတူးအပူၤ, ဒီးနဘၣ်တိၢ်န့ၢ် ဒီးမၤတၢ်မၤလိာ်တဖၣ်အံၤလီၤ. အဃိသတးန့ၣ် အဝဲမ့ၢ်ဝဲဒၣ်ဘူၣ်ခံဘူၣ်တဘူၣ်လၢအဝဲသ့ၣ်တဖၣ်ကဘၣ်သ့ၣ်နီၣ်ထီၣ်က့ၤဒီး ကဘၣ်မၤဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် ကူးက့ၤဆိၣ်ဂ့ၤ, အဝဲန့ၣ် နကူးက့ၤတၢ် ဒီးနမၤဘူၣ်ဒဲန့ၣ်လီၤ. ကူးက့ၤဆိၣ်ဂ့ၤ ဖဲအပူၤကွံာ်တဘူၣ်ဒ်လၢအဝဲန့ၣ် ကူးက့ၤတၢ်သၣ်အဆိ, အဝဲန့ၣ်ဘူၣ်ဒဲအီၤန့ၣ် အဝဲကဘၣ်မၤတၢ်သ့ၣ်နီၣ်ထီၣ်က့ၤလၢအဝဲသ့ၣ်တဖၣ်န့ၣ် ကူးဘုကတီၢ်န့ၣ် အဝဲသ့ၣ်တဖၣ်န့ၣ် အိၣ်လၢဒဲပူၤ လၢအခီပညီပျီပူၤဒီး အဝဲကူးက့ၤဆိၣ်ဂ့ၤဘူၣ်ဒဲန့ၣ်လီၤ. ယွၤမၤအါ ဘူၣ်ဒဲမၤ သၢဘျီအိၣ်ဖျါ, နဘၣ်မၤဘူၣ်ဒဲ, ဒီးတနံၤန့ၣ် နဘၣ်အိၣ်ဖျါလၢကစၢ်ယွၤအမဲာ်ညါသၢဘျီလီၤ. တၢတဘျီန့ၣ်န့ၣ် အဝဲမ့ၢ်ဘူၣ်လဲၤကပာ်, ခံဘျီတဘျီန့ၣ်မ့ၢ် ဘူၣ်ကူးက့ၤတၢ်သၣ်ဆိ, ဒီးသၢဘျီတဘျီန့ၣ် ဘူၣ်ဝဲန့ၣ်အီၤန့ၣ် မ့ၢ်ဝဲဒၣ်ဘူၣ်ဒဲ, တနံၤသၢဘျီအိၣ်ဖျါန့ၣ်လီၤ. ဘူၣ်ဒဲမၤသၢဘျီအိၣ်ဖျါ, ကူးက့ၤဆိၣ်ဂ့ၤ, ယွၤမၤအါ ဘူၣ်ဒဲမၤသၢဘျီအိၣ်ဖျါအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 13 ပလၢ 17 လီၤ. ဒီးနပာ်ဖှိၣ်နဘုဒီးနစပံးထံလီၢ်ခံဒီး နဘၣ်မၤဘူၣ်ဒဲနွံနံၤလီၤ. နသးကခုလၢနဘူၣ်ပူၤ နဲဒၣ်ဒီးနဖိခွါဒီးနဖိမုၣ် နကုၢ်ပိာ်ခွါ နကုၢ်ပိာ်မုၣ် ပှၤလ့ၤဝံ ပှၤတခီဘီမုၢ်ဖိ ပှၤဖိၣ်ဃဲ ပှၤမုၣ်ကမဲလၢအိၣ်လၢနပဲတြီပူၤလီၤ. အဆၢဖိ 17 နံၤန့ၣ် နဘၣ်မၤတၢ်လၢယွၤအဂီၢ် ဖဲအလီၢ်လၢယွၤနကစၢ်ကဃုထၢအီၤလီၤ. အဂ့ၢ်ဒ်အံၤ, ယွၤနကစၢ်ကဆိၣ်ဂ့ၤနၤ လၢနတၢ်အါထီၣ်ခဲလၢာ်, ဒီးလၢကယဲၢ်နမၤတၢ်လၢနစုလီၤ. အခီပညီ နမ့ၢ်မၤက့ၤတၢ်စံးဘျုးစံးဖှိၣ် အတၢ်ဘူၣ်တၢ်ဘါမုာ်နံၤဒီး အဝဲကစၢ်ကဆိၣ်ဂ့ၤတၢ်လၢနမၤတၢ်ခဲလၢာ်လီၤ. တနံၤအတီၢ်ပူၤန့ၣ် ကယဲၢ်နဖိခွါဘၣ်အိၣ်ဖျါထီၣ်သၢဘျီလၢယွၤနကစၢ်အမဲာ်ညါ ဖဲအလီၢ်လၢ ကဃုထၢအီၤလၢဘူၣ်ကိၣ်တအိၣ်ဘၣ်ဒီးကိၣ်မံၤပူၤ, ဒီးလၢဘူၣ်နွံတဖၣ်အပူၤ, ဒီးလၢဘူၣ်ဒဲတဖၣ်အပူၤလီၤ. ဘူၣ်ကိၣ်တအိၣ်ဘၣ်ဒီးကိၣ်မံၤအီၤန့ၣ် အဝဲန့ၣ် Passover လီၤ, ဘူၣ်လဲၤကပာ်. ဒီးလၢခံန့ၣ် ဘူၣ်နွံအီၤန့ၣ် အဝဲန့ၣ်မ့ၢ်ဒၣ်ဘူၣ်ကူးက့ၤတၤသၣ်ဆိန့ၣ်လီၤ. ဒီးလၢခံဘူၣ်ဒဲအီၤန့ၣ် အဝဲအီၤန့ၣ်န့ၣ် မ့ၢ်ဒၣ်တၢ်စံးဘျုးက့ၤ တၢ်ပာ်ဖှိၣ်က့ၤတၢ်သူတၢ်သၣ်သ့ၣ်တဖၣ်ဝံၤဒီး တဘၣ်အိၣ်ဘၣ်လၢ ဒီးတဘၣ်အိၣ်ဖျါလၢယွၤအမဲာ်ညါအိၣ်ကလီဘၣ်. သၢဘျီဝဲန့ၣ် အဝဲကယဲၢ်နဖိပိာ်ခွါန့ၣ် မ့ၢ်အိၣ်ဖျါလၢကစၢ်ယွၤအမဲာ်ညါန့ၣ် တဘၣ်အိၣ်ဖျါကလီဘၣ်ဒီး တဂၤဒ်အတၢ်ဟ့ၣ်လၢအစု, တဂၤဒ်အတၢ်ဟ့ၣ်လၢအစုအသိးန့ၣ်, ဒ်ယွၤနကစၢ်အတၢ်ဆိၣ်ဂ့ၤလၢအဟ့ၣ်လီၤနၤအသိးန့ၣ်လီၤ. အခီပညီန့ၣ် နဘၣ်ဟ့ၣ်က့ၤတၢ်, နဘၣ်အိၣ်ဒီးစုလၢအဟ့ၣ်တၢ်န့ၣ်လီၤ. ဒ်တၢ်ဟ့ၣ်လၢအစု, စုလၢအဟ့ၣ်တၢ်ဟ့ၣ်ဆၢက့ၤမၤဘူၣ်ဆၢ ကစၢ်ယွၤဆိၣ်ဂ့ၤနၤလၢဒီတနံၤညါအတီၢ်ပူၤ တနံၣ်သၢဘျီ နကဘၣ်အိၣ်ဖျါဒီး နကဘၣ်ဟ့ၣ်ထီၣ်တၢ်ဆူကစၢ်ယွၤအအိၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဒၣ် စံၣ်ညီၣ်ကွဲးလံာ်ကိးဒူၣ်ကျါ. အခီပညီလၢပှၤကိးဒူၣ်ကျါန့ၣ် ကဘၣ်အိၣ်ဒီးပှၤစံၣ်ညီၣ်ကွီၢ် ဒီးပှၤကွဲးလံာ်ကိးဒူၣ်ကျါ, တီလိၤကမူကီၢ်န့ၢ်သါ, ဒ်သိးကမူဝဲလၢတၢ်တီတၢ်လိၤလၢကီၢ်တဘ့ၣ်လၢအဒိးန့ၢ်ဘၣ်ဝဲအံၤန့ၣ်လီၤ. နဘၣ်ပာ်ပှၤစံၣ်ညီၣ်ကွီၢ်ဒီးပှၤကွဲးလံာ်လၢကယဲၢ်နပဲတြီပူၤလၢယွၤနကစၢ်ဟ့ၣ်လီၤနၤလၢနဒူၣ်ခဲလၢာ်အကျါလီၤ. ဒူၣ်တဒူၣ်ဂ့ၤတဒူၣ်ဂ့ၤန့ၣ် အဝဲနဘၣ်ပာ်လီၤပှၤစံၣ်ညီၣ်ကွီၢ် ဒ်သိးအဝဲသ့ၣ်တဖၣ်န့ၣ် ကစံၣ်ညီၣ်ပီတ့တၢ်ဒီးကအိၣ်မူလၢတၢ်တီတၢ်လိၤအပူၤလီၤ. ဒီးအဝဲသ့ၣ်တဖၣ်န့ၣ် ကစံၣ်ညီၣ်နပှၤဂီၢ်မုၢ်တၢ်စံၣ်ညီၣ်တီလီၤ. နတဘၣ်ဘိးကဘၣ်တၢ်စံၣ်ညီၣ်ဘၣ်, နတဘၣ်ကွၢ်မဲာ်ပှၤကညီဘၣ်, ဒီးနတဘၣ်ဒိးန့ၢ်ခိၣ်ဖးဘၣ်. ခီန့ၣ် တဘၣ်ဘိးကမၣ်တၢ်ဘၣ်, ကွၢ်မဲာ်တၢ်ဘၣ်, တဘၣ်ဒိးန့ၢ်ခိၣ်ဖးဘၣ်. အဂ့ၢ်ဒ်အံၤ, ခိၣ်ဖးန့ၣ် မၤဘျီၣ်ပှၤကူၣ်တၢ်သ့အမဲာ်, ဒီးဒုးတလံၣ်ပှၤတီ ပှၤလိၤအတၢ်ကတိၤန့ၣ်လီၤ. နဘၣ်ပိာ်တၢ်တီတၢ်လိၤအခံ ဒ်သိးနကမူဒီးန့ၢ်သါကီၢ်လၢယွၤနကစၢ်ဟ့ၣ်လီၤနၤလီၤ. အဃိသတးန့ၣ်န့ၣ်ဒီး လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအမဲာ်ညါန့ၣ် အဝဲသ့ၣ်တဖၣ်န့ၣ်အိၣ်ဒီး စံၣ်ညီၣ်ကွီၢ်တီလၢကစံၣ်ညီၣ်တၢ်လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် အဝဲဘၣ်ဃးဒီးတၢ်ဘူၣ်တၢ်ဘါန့ၣ်လီၤ. ရှ့ရါတၢ်ဂီၤတၢ်ဘါထီၣ် နီတမံၤမၤလၢနဂီၢ်, အဆၢဖိ 21, 22 လီၤ. သူၣ်အရှ့ရါဘူးဒီးယွၤနကစၢ်အတၢ်လုၢ်လီၢ်လၢနကမၤလၢနဂီၢ် နီတမံၤတဂ့ၤ, ဒီးဘိးဆၢထၢၣ်တၢ်ဂီၤလၢယွၤနကစၢ်သးဟ့အီၤတဂ့ၤ. အဃိသတးန့ၣ်ဒီး တၢ်ဘူၣ်ထီၣ်ဘါထီၣ်ကစၢ်အဂုၤအဂၤ တၢ်ဂုၤတၢ်ဂၤ တၢ်လၢနကလုၢ်ထီၣ်ပာ်ထီၣ်တၢ် တၢ်ဂီၤတၢ်ဖီၣ် တဘၣ်မၤနီတမံၤလၢနဂီၢ်တဂ့ၤ. ဒီးအခီပညီနဘၣ်အိၣ်ဒၣ်လၢကစၢ်ယွၤ အိၣ်ဘူးဒၣ်ဒီးကစၢ်ယွၤ ပိာ်ကစၢ်ယွၤအကျဲ တၢ်သိၣ်တၢ်သီဒီး ပိာ်ထွဲ ဒီးမၤထွဲ တၢ်တီတၢ်လိၤအခံန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ဘူၣ်တၢ်ဘါအလီၢ်အိၣ်သယုၢ်လီၤ. ဘၣ်ဆၣ်က့န့ၣ်ဒီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ် လဲၤသးတကတီၢ်ဘၣ်တကတီၢ်ဒီး ပစံးဘျုးက့ၤနၤလီၤ. ကစၢ်ယွၤအဲၣ်ဒိးလၢတနံၣ်သၢဘျီ ပှၤယူဒၤဖိပိာ်ခွါကအိၣ်ဖျါထီၣ်လီၤ. ဒီးပဝဲ ပအိၣ်ဖျါထီၣ်လၢကစၢ်ယွၤအမဲာ်ညါတဘိယူၢ်ဃီ လၢတၢ်ထုကဖၣ် တၢ်ဖးလံာ်စီဆှံ တၢ်ရ့ဒီးကစၢ်ယွၤအပူၤအဃိသတးဒီး ပစံးဘျုးက့ၤနၤလီၤ. တၢ်တီတၢ်လိၤအတၢ်အိၣ်မူကီကီမးလၢပဂီၢ်လၢထံတဘ့ၣ်ကီၢ်တဘ့ၣ်အပူၤလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤခိၣ်နၢ်သ့ၣ်တဖၣ် ကအိၣ်မူက့ၤလၢတၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်ဃူတၢ်ဖိး ခိၣ်ဖးလၢ်ဆိးလၢအကမၤဘျီၣ်တၢ် အကမၤတလံၣ်တၢ်သ့ၣ်တဖၣ်အံၤ ဟးဂူာ်ဟးဂီၤကွံာ်ဝဲ ကျိသၣ်မျိာ်သၣ်သ့ၣ်တဖၣ် အကမၤပျံၤမၤဖုးတၢ်သ့ၣ်တဖၣ်အံၤ ကဒံကွံာ်ဒံဖျိးကွံာ်အခဲလၢာ်ခဲဆ့ဒီး ထံဖိကီၢ်ဖိကအိၣ်မူဘၣ်လၢတၢ်ဃူတၢ်ဖိး တၢ်တီတၢ်လိၤ တၢ်အဲၣ်တၢ်ကွံ တၢ်စီတၢ်ဆှံအပူၤ ကသ့ဒၣ်ဝဲ ပှၤကလုာ်ပှၤကညီ ဒီးကလုာ်အဂုၤအဂၤ ဒီးထံဖိကီၢ်ဖိ ပှၤအိၣ်လၢတၢ်စၢဃာ်, ဒီးပှၤဘၣ်အိၣ်လၢတၢ်သယုၢ်သညိ, ပှၤဘၣ်အိၣ်လၢတၢ်ပျံၤတၢ်ဖုး, ပှၤဘၣ်အိၣ်လၢတၢ်ဆူးတၢ်ဆါ ခဲလၢာ်န့ၣ် ကစၢ်ကွၢ်ကၢလီၤပှၤ ဆိၣ်ဂ့ၤက့ၤပှၤ ပှ့ၤသးနၤ ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု